နၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, အဝဲမုၢ်နၤခီလံနီၤ. ဒီးယအိၣ်ဒီးတၢ်ကစီၣ်တခါ နီၢ်ကီၢ်ကၢ်န့ၣ် တၢ်ကစီၣ်တခါအံၤန့ၣ် ဟးထီၣ်ဝဲဒၣ် ဃဲဃဲလံနီၤ, ဘၣ်ဆၣ်သနာ်က့နီၤ ဘၣ်တၢ်ပာ်ဖျါထီၣ်တီၣ်ထီၣ်ဝဲဒၣ်လၢ Manager Online နီၤ ဖဲတၢ်တနံၤညါအံၤ 26 သီ October 2024 ဖဲတၢ်ဆၢကတီၢ် 4 နၣ်ရံၣ် 15 မံးနံး ဒီးဘၣ်တၢ်မၤဘၣ်ဘျးဘၣ်ဒါက့ၤတၢ်ကစီၣ် အတၢ်ကွဲးခဲလၢာ်ခဲဆ့န့ၣ် ဖဲတနံၤညါမး တနံၤညါမုၢ်ဃ့လီၤ 4 နၣ်ရံၣ် ဒီးတၢ်ကစီၣ်အခိၣ်တီန့ၣ် စံးဝဲဒၣ်ကအံၤနီၤ, ပကတဲမး တၢ်ဂီၤ တၢ်ပာ်ဖျါထီၣ်နီၤ, ကီၢ်ပယီၤအမုၣ်ဃံလၤ လၢအပြၢတၢ် ဟဲပြၢတၢ်တဂၤန့ၣ်နီၤ, အဝဲဒၣ်အ director တဂၤန့ၣ်နီၤ, director လၢကီၢ်ပယီၤအခၢၣ်စးတဂၤန့ၣ် အဝဲဒၣ် ဒုးအိၣ်ထီၣ်ဝဲ drama ယကတဲမးလၢ drama လီၤ နၢ်ပၢၢ်ညီညီနီၤ, လၢ state ဖးဒိၣ်အခိၣ် state တၢ်ပြၢဝဲအံၤ မ့ၢ်ဝဲဒၣ် international အ state ညါနီၤ, ဘၣ်ဃးလၢ အဝဲ Miss Grand International အတၢ်ပြၢ ဟီၣ်ခိၣ်ဒီဘ့ၣ်မုၣ်ဃံလၤတၢ်ပြၢ အဝဲဒၣ်န့ၣ်မၤဝဲဒ်လဲၣ်နီၤ, ပကလဲၤကွၢ်ကယီကယီနီၤ, တၢ်ကစီၣ်ဃီဒုးကွဲးဝဲတထီဘး, ဒီးဒုးကဲထီၣ်မးတၢ်ကမၢကမၣ်လၢ judge သ့ၣ်တဖၣ်နီၤ, ကမ္မကၣ် လၢအဟ့ၣ်မးသ့ၣ်တဖၣ်နီၤ, ကမ္မကၣ် ဟဲခနဲမ့ၢ်ဂ့ၤ ပှၤလၢအဟဲကွၢ်ဒီးတၢ်ဟ့ၣ်ဂံၢ်ဟ့ၣ်ဘါတၢ်, တၢ်တနံၣ်ညါအံၤခီန့ၣ် အလီၤဘၣ်ဝဲကီၢ်ကၠီၣ်တဲၣ်နီၤ လၢကဝဲဒၣ်ကမ့ၢ်ပှၤတူၢ်လိာ်တၢ်ဒီး state ဖးဒိၣ်န့ၣ် တၢ်ပြၢန့ၣ် ကတၢၢ်ဝဲဖဲကီၢ်ကၠီၣ်တဲၣ်ပူၤ, ဒ်သိးလၢအပူၤကွံာ်လၢပထံၣ်နီၤ, တဘျုးလၢအဝဲဘၣ်ကတီၤသး ဘၣ်တၢ်လဲၤကွဲဟးအီၤလၢကီၢ်တဘ့ၣ်ဒီးတဘ့ၣ်, ဘၣ်တၢ်လဲၤဟးဂီၤလၢဝ့ၢ်ကံၢ်မဲဒီးလီၤဆီ, ဝ့ၢ်ဘီကီးပူၤလီၤဆီ, လၢလါအကီၢ်ဒီးလီၤဆီ, ထံကီၢ်တဘျုးဘ့ၣ် ဒ်သိးလၢ အဝဲကသူၣ်ထီၣ်ဝဲဒၣ်တၢ် လဲၣ် တၢ်နၢ်ပၢၢ်သ့ၣ်ညါအကလုာ်ကလုာ်, ဒီးလၢတၢ်ပြၢတဘျီညါအံၤန့ၣ် တမ့ၢ်ထဲပှၤကွၢ်ထဲတၢ်ဃံတၢ်လၤတဘျီဘၣ် တမျိုးဘၣ်နီၤ, ပှၤကွၢ်ဝဲဒီးအတၢ်ပာ်သူၣ်ပာ်သး အတၢ်နံၤကမှံ အတၢ်ဟးထီၣ်က့ၤလီၤ, ဒီးအတၢ်မံ အတၢ်ဂဲၤဆၢထၢၣ်ဒီးအတၢ်စံးတၢ်ကတိၤလၢ အိၣ်ဘှံးအိၣ်သါအဆၢကတီၢ်ခဲလၢာ်ခဲဆ့ ပကတဲမးလၢတၢ်ယ့ၢ်တၢ်ဃံတၢ်လၤ တၢ်ယ့ၢ်တၢ်စ့ၢ်တၢ်ဒိၣ်တုာ်ခိၣ်ပှဲၤ အဝဲဒၣ်န့ၣ် ဘၣ်မတၤဒုလဲၣ်နီၤ, တၢ်လၢဟီၣ်ခိၣ်ဒီဘ့ၣ်အပတီၢ်ညါ ယကဖးလၢတၢ်ကစီၣ်လီၤ တဲဝဲဒၣ်ဒ်လဲၣ်နီၤ, ဘၣ်ဃးလၢပှၤလၢအဟဲကဲန့ၢ်ဝဲဒၣ် အဝဲမုၣ်ဃံလၤလၢကီၢ်ပယီၤတဂၤ အ director န့ၣ် တမ့ၢ်ပှၤကညီကလီကလးဘၣ်, ပှၤမံၤဟူသၣ်ဖျါဒီတဂၤညါနီၤ, ကွဲးလီၤဝဲဒၣ်လၢ national director ပတီၢ်ညါနီၤ, Miss Grand National Director အပတီၢ်, အခီပညီပှၤနဲၣ်တၢ်ပှၤကတဲာ်ကတီၤကယၢကယဲမူးသိၣ်လိဝဲမုၣ်ဃံလၤလၢကီၢ်ပယီၤတဂၤန့ၣ် ဒ်သိးလၢ အကနၢ်ပၢၢ်သ့ၣ်ညါတၢ်သံကွၢ်တၢ်စံးဆၢခဲလၢာ်ခဲဆ့ ဒီးတၢ်ဟးထီၣ်က့ၤလီၤတၢ်နံၤကမှံ ဘၣ်ပာ်မဲာ်ပာ်နါပာ်သးဒ်လဲၣ်, အဝဲဒၣ်န့ၣ်မ့ၢ်တၢ်လၢအရ့ဒိၣ်, ပှၤတဂၤခီအံၤ ပကလဲၤကွၢ်အဂ့ၢ်ကျိၤတစဲးဖိနီၤ ဂီၤမီၢ်တကိးဒီပုၢ်ဝဲၢ်သ့ၣ် တဲဝဲဒၣ် မ့ၢ်ဒီးတၢ်ကွဲးပာ်တၢ်စံၣ်စိၤတဲစိၤတခါနီၤ, တဲဝဲဒၣ် မ့ၢ်တၢ်ကွဲးပာ်တၢ်စံၣ်စိၤတဲစိၤတခါလၢ တၢ်စူးစးဘံဘူပံာ်ပူၤ ဒီးအတၢ်မၤဟီၣ်စးဟီၣ်ဒဲး လၢအကဲထီၣ်အသးလၢ တၢ်တပြၢဝဲဒၣ်မုၣ်ဃံလၤ Miss Grand International 2024 နီၤ, တဲဝဲဒၣ်ဒ်န့ၣ် ဒီးဖဲ 25 သီအနၤနီၤ, 25 သီ October အနၤန့ၣ်နီၤ, တဲဝဲဒၣ်ဖဲတၢ်ပြၢဝံၤအလီၢ်ခံ ထဲစူယဲၣ်နီၤ, ထဲစူယဲၣ်ခီနီၤ, ထဲစူယဲၣ် အဝဲ Miss Grand လၢကီၢ်ပယီၤန့ၣ် အဝဲဒိးန့ၢ်ဝဲခိၣ်ဖးသၢနီၤ, ကၠီၣ်တဲၣ်သိတၢ်ကတိၤကိးဝဲဒၣ်လၢ รองอันดับ สอง န့ၣ် အခီပညီ နီၣ်ဂံၢ်သၢမး မ့မ့ၢ် รองอันดับหนึ่ง န့ၣ် နီၣ်ဂံၢ်ခံ မ့မ့ၢ်လၢ ชนะเลิศ อันดับหนึ่ง န့ၣ် ခီန့ၣ် နီၣ်ဂံၢ်တၢနီၤ ကၠီတဲအတၢ်ကတိၤနီၤ တဲဝဲဒၣ် ဖဲအန့ၢ်ဝဲနီၣ်ဂံၢ်သၢဝံၤအလီၢ်ခံန့ၣ် Miss Grand International 2024 နီၤ ဒီးတဲဝဲဒၣ် ဖဲတၢ်ဟ့ၣ်လီၤခိၣ်ဖးဝံၤအလီၢ်ခံ တၢ်ပြၢဝံၤအလီၢ်ခံန့ၣ် တချုးလၢ Miss Grand သ့ၣ်တဖၣ်တဂၤဒီးတဂၤပာ်ဖျါထီၣ် တၢ်မ့ၢ်တၢ် ဒီးတၢ်ဂ့ၢ်တၢ်ကျိၤတၢ်သံကွၢ်ဆူပှၤမၤတၢ်ကစီၣ်ဘၣ်န့ၣ်နီၤ တဲဝဲဒၣ် ဖဲန့ၣ် Andy နီၤ လၢအမ့ၢ်ဝဲဒၣ် director လၢကီၢ်ပယီၤဒီးကဲန့ၢ်ဝဲဒၣ် Tan Soo Yean အ director တဂၤန့ၣ်နီၤ လၢကီၢ်ပယီၤခၢၣ်စးမးနီၤ တဲဝဲဒၣ်ဟဲထီၣ်ဒီးထံဃီဃီဒီးထုးကွံာ်မးဝဲ ထုးတပျုာ်ဝဲဒၣ် Tan Soo Yean အခိၣ်ဖျီၣ်တၢ်လၤကပီၤတခါန့ၣ် ဒီးတကးဒံးဘၣ်နီၤ တဲဝဲဒၣ် ထုးဖှီတဲာ်ကွံာ်ဝဲဒၣ် အတၢ်ပာ်အသးနါပှၢ်အိၣ်တခါမးနီၤ တၢ်ဃ့တၢ်လၤလၢပှၤမ့ၢ်ဒိးန့ၢ်ခိၣ်ဖးန့ၣ် လံာ်ဘျးဆ့သးနါပှၢ်အိၣ်တခါ ဒီးခိၣ်ဖျီၣ်န့ၣ်နီၤ အဝဲဘ့ၣ်လီၤဝဲတၢ်တၢ်ဒီးထုးကွံာ်ဝဲဒၣ်နီၤ ဒီးမ့မ့ၢ်လၢ Tan Soo Yean တခီခီဒုး မၤဝဲတဘၣ်တပူၤလၢၤက့ဘၣ်ဒီး ပှၤဘၣ်ဖီၣ်ကဆၢးက့ၤအီၤနီၤ မ့မ့ၢ်လၢ အ director တဂၤတခီန့ၣ် အဝဲဟးထီၣ်ကွံာ်ဝဲဒၣ်တဘျီဃီ ဖဲတၢ်လီၢ်အဝဲန့ၣ် စတဲာ် အဝဲတၢ်လီၢ်တၢ်ကျဲဘျီၣ်ဒိၣ်အဝဲန့ၣ်အပူၤနီၤ ပကတဲမးဒ်န့ၣ်နီၤ မ့မ့ၢ်လၢ Tan Soo Yean မုၢ်ဃံလၤတဂၤန့ၣ် အဝဲဆ့ၣ်နီၤဒီးဟီၣ်ဝဲဒၣ်ဖဲန့ၣ်လီၤနီၤ တဲဝဲဒၣ် လီၤဟဲဒီး တဘျီဃီအဆ့ၣ်နီၤဟီၣ်ဝဲဒီးဂဲၤဆၢထၢၣ်န့ၣ် အဝဲဟးထီၣ်ဝဲဒၣ်လၢတၢ်ပြၢအလီၢ်အပူၤတဘျီဃီစ့ၢ်ကီးနီၤ အဝဲန့ၣ်မ့ၢ်တၢ်မၤသးဒ်လီၤနီၤ ပကတဲမးပိာ်ခွါတဂၤအံၤလၢအဝဲကဲန့ၢ်ဝဲဒၣ် Tan Soo Yean လၢကီၢ်ပယီၤမုၢ်ဃံလၤခၢၣ်စးဒီးကဘၣ်သိၣ်လိသီလိဝဲ train ပကိးမးလၢ trainer ဒီးသ့နီၤ အဝဲမံၤပတီၢ် ပတီၢ်အိၣ်လၢဟီၣ်ခိၣ်ဒီဘ့ၣ်ညါနီၤ တလိၣ်လၢပှၤကဃုထၢဝဲဒၣ် director လၢမုၢ်ဃံလၤတဂၤဂ့ၤတဂၤဂ့ၤအဂီၢ်န့ၣ်နီၤ ဘၣ်တၢ်ကွၢ်ထံကွၢ်ဆးဝဲအတၢ်သ့တၢ်ဘၣ် ဒီးအတၢ်လဲၤခီဖျိသ့ၣ်တဖၣ်ကိးကပၤဒဲးနီၤ မ့မ့ၢ်ပှၤတဂၤအံၤန့ၣ် ယကွၢ်မဲာ်သၣ်နးဒ့ဒုးလီၤဂာ်လၢပှၤ India ဖိကးပြါနီၤ ဒိၣ်တၢ်ဒုးဂ့ၤမး အဝဲအဂ့ၢ်အကျိၤလၢအပူၤကွံာ်န့ၣ် အဝဲမ့ၢ်ဝဲခွါလၢဒိၣ်တၢ်ဂ့ၤတဂၤအိၣ်ဒီးအ six pack ဒီးအဝဲပျးလီၤဝဲအတၢ်ဂီၤတၢ်ဖှီၣ်န့ၣ် အိၣ်ဘ့ၣ်ဆ့ဒီးအိၣ်နီၤ ပှၤပိာ်မုၣ်မ့ၢ်ကွၢ်န့ၣ် ပှၤသပှဲကၢ်အီၤ ပှၤကၢ်အီၤ ဒီးပှၤဘၣ်သူၣ်ဘၣ်သးအီၤလၢအက့ၢ်ဂီၤဂ့ၤဒီး ဒိၣ်တၢ်ဘၣ်တံၢ်ဘၣ်ခွါနီၤ ဒီးတၢ်ကူၣ်ဘၣ်ကူၣ်သ့စ့ၢ်ကီးအိၣ် ဘၣ်တၢ်ဃုထၢန့ၢ်ဝဲလၢ ဃုထၢထီၣ်ဝဲလၢအကကဲဝဲဒၣ် Miss Grand International အ director လၢကီၢ်ပယီၤန့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးဝဲအံၤန့ၣ် ပကတဲမးလၢကဲထီၣ်စ့ၢ်ကီးတၢ်မၤကွ့လ့ဝဲဒၣ်ကီၢ်ပယီၤအမဲာ်စ့ၢ်ကီး တၢ်ဂ့ၢ်တခါအံၤလီၤ. ကွ့စၢ်ကွ့လ့ဝဲဒၣ်ဖးဒိၣ်ညါ ဟီၣ်စၢ်ဟီၣ်ဒဲးဝဲ မ့ၢ်ပမ့ၢ်ဆိကမိၣ်ထံန့ၣ် မ့ၢ်ပှၤတဂၤအံၤမ့ၢ်ဟဲလၢ ပဒိၣ်ခၢၣ်စးခွါ ပဒိၣ်ဟ့ၣ်ဂံၢ်ဟ့ၣ်ဘါဃီဒီး ပတသ့ၣ်ညါဘၣ် ပယီၤပဒိၣ်နီၤ. နာ်က့ကီၢ်ပယီၤဃီဒီး တၢ်ပြၢတဘျီညါအံၤ အဝဲမ့ၢ်န့ၢ်နီၣ်နီၣ်ဂံၢ်တၢဒီး အဝဲမံၤကဂ့ၤသၣ်ကဂ့ၤထီၣ်ဝဲဖးဒိၣ်နီၤ အမုၢ်ဃံလၤမ့ၢ်န့ၢ် ပတဲဒီးကွၢ်တၢ်အဒိ ဒီး ဘၣ်ဆၣ်တန့ၢ်ဘၣ် လဲၤန့ၢ်လၢနီၣ်ဂံၢ်သၢ လဲၤန့ၢ်နီၣ်ဂံၢ်သၢဒီး အပှၤလၢအကွၢ်ထွဲဝဲဒၣ် မုၢ်ဃံလၤတဂၤသးတမုာ်ဘၣ်ဒီး အဝဲမၤတၢ်လၢတကြၢးမၤဘၣ် မၤလီၤဟီၣ်စၢ် မၤလီၤအကစၢ်အသူးသ့ၣ်လၤကပီၤဒီးလီၤဆီနီၤ မၤမဲာ်ဆှးစ့ၢ်ကီးဝဲဒၣ် Tan Soo Yean စ့ၢ်ကီး ပကတဲမး ပကလဲၤကွၢ်တၢ်ကစီၣ်ကွဲးဝဲဆူမဲာ်ညါလၢအဂ့ၢ်အတၢ်မၤသ့ၣ်တဖၣ် အဆၢကဖျါထီၣ်ဒ်လဲၣ်နီၤ. ဒီးဖဲတၢ်ကဲထီၣ်သးဝံၤအလီၢ်ခံန့ၣ် ပှၤမံၤတဂၤလၢ နဝတ် အံၣ်စီၣ်ကျဲစ့နီၤ, အံၣ်စီၣ်ကျဲစ့ အဝဲဒၣ်န့ၣ် ကမ့ၢ်ပှၤဘၣ်မူဘၣ်ဒါဖးဒိၣ်တဂၤ ကမ့ၢ်ဝဲ လၢတၢ်ဘၣ်မူဘၣ်ဒါအတၢ်ပြၢတဘျီညါအံၤအခိၣ်နီၤ တဂၤ မ့တမ့ၢ်ကမံးတံာ်တဂၤဂၤတကွဲးဝဲလီၤတံၢ်လီၤဆဲးဘၣ်. ဒီးတၢ်ပိာ်ခွါတဂၤလၢအလဲၤဖ့ၣ်ထုးဝဲဒၣ် ပယီၤမုၣ် မုၢ်ဃံလၤတဂၤန့ၣ် အခိၣ်ဖျီၣ်ဒီးအတၢ်ဘျးဆ့တခါန့ၣ်ဒီး ပတကွဲးဝဲအမံၤယဲၢ်ဘၣ်. နာ်က့ဃီဒီး မ့ၢ်လဲၤဃုကွၢ်လၢအမံၤဒ်ဘၣ်နီၤ ယတဃုကွၢ်ဘၣ်က့ဘၣ်. ဒီးအတၢ်ဂီၤတၢ်ဖီၣ်လၢပာ်လီၤဝဲသ့ၣ်တဖၣ်န့ၣ် ဒိဝဲဒ်သိးပိာ်ခွါ style လၢဘ့ၣ်ဆ့ဖျါတက့ၢ်တဂီၤခဲလၢာ်လီၤ. ဒီးယိၤတဂၤလၢအမံၤလၢ နဝတ် အံၣ်စီၣ်ကျဲးစံးတဂၤန့ၣ်နီၤ အဝဲဒၣ်ဟဲထီၣ် live စိာ်ဝဲတထံၣ်ဃီလၢတၢ်ဂ့ၢ်တၢ်ကျိၤတခါလၢကဲထီၣ်သး, ဒီးဒ့မုၣ်ဖိလၢကီၢ်ပယီၤတဂၤလၢအန့ၢ်နီၣ်ဂံၢ်သၢန့ၣ်နီၤ တဲဝဲဒၣ်ဒ်အံၤနီၤ, မ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. ဂ့ၤ တဲဝဲဒၣ် ဂ့ၤကတၢၢ်လၢ ဒ့မုၣ်ဖိ အဝဲဒၣ် ထဲစူကၠံအဂီၢ်လံ လၢတၢ်တနံၣ်ညါတီၢ်ပူၤနီၤ, စံးဝဲဒၣ် ယအဲၣ်ဒိးပာ်ဖျါထီၣ်ဒီးစံးကတိၤလိၤလိၤလီၤ. ဘၣ်မတၤဒ်လဲၣ် ယထံၣ်ဘၣ်လၢဒ့မုၣ်ဖိထဲစူကၠံန့ၣ် အဝဲအိၣ်ဒီးတၢ် ကလဲၣ် တၢ်သူၣ်အိၣ်သးအိၣ်နီၢ်ကီၢ် ယိၤကိးဝဲလၢ ตั้งใจจริง နီၤ, ဒီးဒ့မုၣ်ဖိတဂၤအံၤန့ၣ် အိၣ်ဒီးတၢ်ကတဲာ်ကတီၤသး ready ပာ်သးကနးန့ၣ် မ့ၢ်လံစ့ၢ်ကီးနီၤ တဲဝဲဒၣ်. ဒီးဒ့မုၣ်ဖိတဂၤအံၤ မၤဝဲဒၣ် homework နီၤ การบ้าน ကတဲာ်ကတီၤသးလၢတၢ်ကိးကပၤဒဲး ဝံၤလံန့ၣ် မ့ၢ်လံနီၤ တဲဝဲဒၣ်. ဘၣ်ဆၣ်သနာ်က့န့ၣ် ဘၣ်တၢ်ကွၢ်ဝဲကိးကပၤဒဲး တဘၣ်တၢ်ကွၢ်ထဲအတၢ်ဃံတၢ်လၤဒီး အတၢ်ကူၣ်ဘၣ်ကူၣ်သ့တကပၤဘၣ်နီၤ တဲဝဲဒၣ်နီၤ. ဘၣ်တၢ်ကွၢ်ထံကွၢ်ဆးအီၤန့ၣ် အဝဲဒၣ်န့ၣ် အမ့ၢ်ပှၤတဂၤလၢအအိၣ်ဒီးတၢ်ဘၣ်ယိၣ်ဘၣ်ဘှီဘၣ်ကိၢ်ဘၣ်ဂီၤအါတလၢ တဲဝဲဒၣ်နီၤ. ဒီးခံမံၤတမံၤန့ၣ် အဝဲဒၣ်မ့ၢ်ပှၤလၢအဖျဲးဒိၣ်မး ဖျဲးနီၣ်န့ၢ်ဒံး အကစၢ်အညါဒံးနီၤ အသးနံၣ်ဒံး, နီၢ်ကီၢ်တကြၢးလၢဖျဲးလၢအသးနံၣ်ဘီၣ်ထဲန့ၣ်ဒီး အဝဲတကြၢးဖျဲးထဲဘၣ် အဝဲဖျဲးန့ၢ်ဒံး အကစၢ်သးနံၣ်ဒံး, ဒီး ဘၣ်ဃးလၢတၢ်ဒိၣ်တုာ်ခိၣ်ပှဲၤန့ၣ် တတုၤလီၤတတုၤထီၣ်ထီၣ်ဘးဝဲဘၣ်န့ၣ်လီၤ. ယိၤတဂၤ ဟဲ live စိာ်ဝဲဒၣ် ပှၤဘၣ်မူဘၣ်ဒါအကျါတဂၤ ဒီးဟ့ၣ်တၢ်အဒိကဒီးတခါဒီးတဲဝဲဒၣ် ဖဲပကွၢ်ထံကွၢ်ဆးဝဲဒၣ် အဝဲပုၢ်ဒ့မုၣ် ထဲစူကၠံတဂၤအတၢ်ဟူးတၢ်ဂဲၤန့ၣ် အဝဲဒၣ်မၤဝဲတပ့ၢ်ဘၣ် တဲဝဲဒၣ် အိၣ်ဝဲဒၣ်တသ့ဘၣ် အိၣ်ဝဲတမုာ်ဘၣ် လၢတၢ်လီၢ်တတီၤတတီၤ လၢတၢ်လဲၤပာ်ဖှိၣ်ထီၣ်သးလီၢ် တၢ်ဟးလိာ်ကွဲလီၢ် အတၢ်အီၣ်လီၢ် အတၢ်ဟးကွၢ်ဒီးတၢ်မၤလိအါထီၣ်တၢ်အဂီၢ် အဝဲဒၣ်န့ၣ် မၤသးဒ်သိးလၢအတူၢ်ဝဲတပှဲၤ မၤဝဲတန့ၢ်ဘၣ် နီၤ, ဒီးတၢ်ကစီၣ်သန့အါသန့န့ၣ် ထံၣ်ဝဲဒၣ်အဝဲဖျါဝဲဒၣ်ကြၢးကလး ဖျါဃံဖျါလၤဒီး ပှၤဘၣ်သးလဲၤသမံသမိးသံကွၢ်တၢ်ဒီးပာ်လီၤလၢတၢ်ကစီၣ်န့ၣ် ဘၣ်ဆၣ်သနာ်က့နီၤ တဲဝဲဒၣ်ဒ်အံၤနီၤ ဒ့မုၣ်ဖိတဂၤအံၤ နီၤ အဝဲဒၣ်ထိၣ်လီၤမၢ်ဝဲဒၣ်အသးနီၤ, ပှၤမၤတၢ်ကစီၣ်တဟ့ၣ်ထီၣ်တၢ်ဂ့ၢ်တၢ်ကျိၤလၢတၢ်ကစီၣ်နီတမံၤဘၣ်. တၢ်တခါအံၤ ပမ့ၢ်တဲယၤန့ၣ်ဒုး အဝဲကကတဲာ်ကတီၤဝဲအသးလၢတၢ်ဟ့ၣ်တၢ်ကစီၣ်, ပှၤမၤတၢ်ကစီၣ်မ့ၢ်သံကွၢ်ဘၣ်ဖုးလၢ နဟဲလၢကီၢ်ပယီၤအခၢၣ်စးလီၤ ပဒိၣ်ဆှၢနၤလီၤဒီး လၢနထံနကီၢ်ပူၤခီန့ၣ် တၢ်ဒုးတၢ်ယၤတၢ်မၤသံမၤဝီအိၣ်တဘၢဘၢန့ၣ်ညါ နကစံးဒံးလီၤဘၣ်သ့ၣ်သ့ၣ်မး ယကဆိကမိၣ်ကရၢးတၢ်လီၤ. တၢ်တခါအံၤ ပှၤကသံကွၢ်ဘၣ်အီၤ ဖုးသ့ၣ်သ့ၣ်ဒီးအ director တဂၤန့ၣ် ကထုးလီၤမၢ်ကမၢအိၣ်ကဒၢဧါ တၢ်ဂ့ၢ်တခါခီန့ၣ် နီၢ်ကီၢ်ခီန့ၣ် နစံးဆၢဘၣ်အီၤညီညီလီၤ. မ့ၢ်စံးဆၢဝဲလၢယဲဒၣ် ယဟဲပြၢလၢမုၢ်ဃံလၤလၢထံကီၢ်ခၢၣ်စးလီၤ. တၢ်ဂ့ၢ်တၢ်ကျိၤကၢ်ဃၢၤသ့ၣ်တဖၣ်န့ၣ် တမ့ၢ်ယမူဒါဘၣ်ဒီး တဘၣ်ထွဲဘၣ်ဃးယၤဘၣ်. အမ့ၢ်တဲဝဲသ့နီၤ ဘၣ်ဆၣ်သနာ်က့ အဝဲသုးတဒၢသးစံၣ်ဖျိးဒီးတဟ့ၣ်တၢ်ကစီၣ်ဘၣ်နီၤ. မ့မ့ၢ်လၢ ခွံမိၣ်နီၤ ခွံမိၣ်နီၤ မ့ၢ်ဝဲဒၣ် အ director တဂၤန့ၣ် တမ့ၢ်ဘၣ်နီၤ ခွံမိၣ် ခွံမိၣ်ခီနီၤ အဝဲဒၣ် သ့ၣ်ညါဝဲတၢ်ဂ့ၢ်တၢ်ကျိၤလံနီၤ တဲဝဲဒၣ်နီၤ. ဘၣ်ဆၣ်သနာ်က့ အဝဲဃ့တၢ်ခွဲးတၢ်ယာ်လၢကကွၢ်ထံကွၢ်ဆးဝဲဒၣ်တၢ်မ့ၢ်တၢ်တီလၢအကဲထီၣ်သးန့ၣ် အမၤသးဒ်လဲၣ်, တၢ်ဂ့ၢ်တၢ်ကျိၤန့ၣ်မ့ၢ်အလဲၤသးဒ်လဲၣ်, တၢ်ပြၢဒီးတၢ်ဟ့ၣ်ဝဲဒၣ်အ คะแนน အမးန့ၣ် အမၤသးဒ်လဲၣ်တပတီၢ်ဒီးတပတီၢ်ဒ်န့ၣ်မး. ဒီးတၢ်ဟ့ၣ်မးန့ၣ် အိၣ်စ့ၢ်ကီးဒီးတၢ်ပာ်ပနီၣ်ဝဲဒၣ်တဘျုးခါညါနီၤ. မ့မ့ၢ် မုၢ်ဃံလၤတဂၤနီၤ ပကထဲစူယဲၣ်တဂၤန့ၣ် အဝဲတၢ်ကူၣ်ဘၣ်ကူၣ်သ့န့ၣ် အိၣ်ဝဲဒၣ်ကစီဒီ. ပမ့ၢ်တဲမးလိၤလိၤန့ၣ် အတၢ်ဟူးတၢ်ဂဲၤ အတၢ်ဖံးတၢ်မၤ အတၢ်ပာ်ဖျါထီၣ်အ action သ့ၣ်တဖၣ်န့ၣ် မၤသးဒ်သိးလၢအဝဲပာ်ဒိၣ်ပာ်ထီသးတလၢနီၤ. အဝဲဒၣ်တၢ်ကစီၣ်တကွဲးဘၣ် ဘၣ်ဆၣ်သနာ်က့ ယဖးတၢ်ကစီၣ်ဒီးယအဲၣ်ဒိးပဲာ်ထံနီၤဖးအါထီၣ် မၤသးလၢအဝဲမ့ၢ်ပှၤလၢအပတီၢ်ထီ နီၤ ဒီးကဘၣ်ဒိးန့ၢ်ဝဲတၢ်လီၢ်တၢ်ကျဲတၢ်တူၢ်လိာ်ဒီးတၢ်အံးထွဲကွၢ်ထွဲန့ၣ် လၢအပတီၢ်ထီ, ဒီးအ direct ထိးခီဒီး မံၤဒိၣ်သၣ်တုၤကဒီးက့ၤ အဃိသတးန့ၣ် အဝဲကမ့ၢ်ဘၣ်ဖုးပှၤတူၢ်ဒိၣ်ကီၤဒိၣ်အဖိမုၣ် လၢကီၢ်ပယီၤ ပှၤတထ့ဧါ, ပှၤလၢ ခိၣ်ပှၤနၢ်အဖိမုၣ် တဂၤဂၤစ့ၢ်ကီးအဝဲဒၣ်န့ၣ် မ့ၢ်တၢ်ဆိကမိၣ်လၢအဆှၢယၤတခါန့ၣ်နီၤ. တဲဝဲဒၣ်ဒီးပှၤဘၣ်မူဘၣ်ဒါဒီးလၢကီၢ်ပယီၤအပူၤသနာ်က့န့ၣ် နၢ်ပၢၢ်သ့ၣ်ညါဝဲဒၣ်လံစ့ၢ်ကီးလၢတၢ်ဂ့ၢ်လၢမုၢ်ဃံလၤ အကရူၢ်ကရၢသ့ၣ်တဖၣ် ပှၤလၢအဘၣ်ထွဲဘၣ်ဃးဒီးတၢ်ဖံးတၢ်မၤနီၤ. ဒီး နၢ်သပှၢ်တၢၢ်လၢ ပကတဲသကိးလိာ်သးနၢ်ပၢၢ်ဝဲကစီဒီ တဲဝဲဒၣ်နီၤ. ဒီးစံးဝဲဒၣ်စ့ၢ်ကီး တဲဝဲဒၣ် သးဝဲဒၣ်န့ၣ် သးမၤတဘၣ်ဘၣ် သးကတဲ ခဲးန့ၢ်တၢ်လၢတၢ်ခဲလၢာ်လၢတၢ်ကဲထီၣ်သးခါအံၤန့ၣ်တသ့ဘၣ်. တၢ်လၢအကဲထီၣ်သးဒီး case လၢ Myanmar တဂၤအံၤနီၤ မ့ၢ်ပကထုးကွံာ်အခိၣ်ဖးန့ၣ်ဧါနီၤ. မ့ၢ်ပတထုးကွံာ်ဘၣ်အါတခီန့ၣ်နီၤ ပကပာ်ဖျါထီၣ်လၢတၢ်ကစီၣ်တဘျီဒီး အခီပညီတၢ်မၤသးဒ်န့ၣ် အတကဲထီၣ်တၢ်ဃံတၢ်လၤဘၣ် ပှၤဘၣ်မူဘၣ်ဒါသ့ၣ်တဖၣ် လၢအဘၣ်ထွဲဘၣ်ဃးလၢ ထံကီၢ်အပတီၢ်လၢတၢ်ပြၢဒ်အံၤအပတီၢ်န့ၣ် အဝဲဒၣ် အတ happy ဝဲဒိၣ်ဒိၣ်ဘၣ်နီၤ. မ့ၢ်တၢ်မၤဟးဂီၤဝဲဒၣ် တၢ်ပြၢဖးဒိၣ်တခါလၢ Miss Grand International အပတီၢ်အစတဲာ်အမဲာ်ညါ ဒီးပှၤကမျၢၢ်အါဒံအါဂၤတကးဒံးဘၣ် ပှၤလၢကွၢ်ဝဲဒၣ်လၢ TV သ့ၣ်တဖၣ် ဟီၣ်ခိၣ်ဒီဘ့ၣ် အဝဲဒၣ်န့ၣ် မ့ၢ်တၢ်မၤဟးဂီၤဝဲဒၣ် တၢ်ပြၢတဘျီညါအံၤ မၤကွ့လ့ဝဲတၢ်ပြၢတဘျီညါအမိၢ်မး ပကတဲလိၤလိၤနီၤ. ဒီးအဝဲဒၣ်ပှၤဘၣ်မူဘၣ်ဒါန့ၣ် ပာ်ဖျါထီၣ်ဝဲဒၣ်လၢပကပာ်ဖျါထီၣ်က့ၤလၢတၢ်ဆၢကတီၢ်တနၣ်ရံၣ်လၢ 27 သီ မ့ၢ်ဝဲဒၣ်ခဲမုၢ်ဆ့ၣ်တနံၤ ဘၣ်ဝဲဒၣ်အိၣ်ဘှံးနံၤနီၤ. မ့မ့ၢ်လၢ အ director Andy တဂၤန့ၣ်နီၤ Miss Grand Myanmar အ director တဂၤန့ၣ် အဝဲဒၣ်ဟဲထီၣ်ဒီးပာ်ဖျါထီၣ်ဝဲလၢတၢ်ကစီၣ်လၢတၢ်ဂ့ၢ်လၢအကဲထီၣ်သးနီၤ တဲဝဲဒၣ် ကဟ့ၣ်လီၤက့ၤဝဲခိၣ်သလုးတၢ်လၤတၢ်ကပီၤတဘ့ၣ်န့ၣ် ဒီးသးတဟံးတၢ်နီတမံၤဘၣ်နီၤ တဲဝဲ ဒီးသးတဟံးစ့ၢ်ကီးမူဒါလၢနီတမံၤဘၣ် ခးစးထီၣ်တနံၤအံၤခါဆူညါ ဘၣ်မတၤဒုလဲၣ်နီၤ သးတဒိးန့ၢ်ဘၣ်တၢ်မ့ၢ်တၢ်တီဒီးတၢ်ထံၣ်သိးတုၤသိး လၢတၢ်ဆှၢထီၣ်ကတဲာ်ကတီၤဒီးပြၢဝဲဒၣ်တၢ်တဘျီညါအံၤဘၣ်. အဝဲန့ၣ် အ director အတၢ်ကတိၤလၢအပာ်ဖျါထီၣ်ဝဲနီၤ ဒီပုၢ်ဝဲၢ်သ့ၣ် OK နီၤ အဝဲပိာ်ခွါတဲဝဲဒၣ် ယဆၢတဲာ်လီၤယသးလံနီၤ. တၢ်အါတက့ၢ်လၢပှၤဖျဲးဒိၣ်ဒိၣ်တဖၣ်န့ၣ် အါတက့ၢ်ပိာ်ခွါမ့တမ့ၢ်ဘၣ်န့ၣ် အကမ့ၢ်ဝဲဒၣ်မ့ၢ်မစး ပကတဲမး မုၣ်ခွါအိၣ်တဒူၣ် ပှၤလၢအဖျဲးဖျိးစိတဒူၣ်န့ၣ် ဘၣ်ဆၣ် တၢ်ပိာ်ခွါတဂၤလၢအကဲ director တဂၤအံၤန့ၣ် အဝဲဒၣ် မ့ၢ်ဝဲပှၤလၢအမံၤဒိၣ်သၣ်တုၤစ့ၢ်ကီး ကၠီၣ်တဲၣ်ကိးဝဲ နၢဘဲး နီၤ အဝဲဒၣ်ပှၤဒိတၢ်ဂီၤလၢ ပျးလီၤအက့ၢ်အဂီၤသ့ၣ်တဖၣ်ဒီးအမဲာ်သၣ်နးဒ့နီၤ. ဒီးတဲဝဲဒၣ် ယဆၢတဲာ်လီၤသးလၢယကဆှၢကဒါ ယကဟ့ၣ်ကဒါက့ၤဝဲဒၣ်ခိၣ်သလုးတၢ်ဃံတၢ်လၤတဘ့ၣ်န့ၣ် ဆူ Miss Grand International န့ၣ်လီၤ. ခီဖျိလၢတဒိးန့ၢ်ဘၣ်တၢ်ထံၣ်သိးတုၤသိး ဒ်အကြၢးန့ၢ်ဝဲအသိးဘၣ်. အခီပညီဒီးဘၣ်ဒီးအကတီၢ်ပာ်ဝဲဒၣ်လၢကန့ၢ် အပျဲၢ်လၢဆှၢထီၣ်ဝဲတဂၤ ကဘၣ်န့ၢ်နီၣ်ဂံၢ်တၢမးနီၤ, တၢဘၣ်ခံဂၤနီၤ. အဝဲတၢ်ပလဲၤန့ၢ်လၢသၢဒီး တၢ်သၢခီဒုးဃးဃ့လံဒီးနီၤ. နီၤ တဲဝဲဒၣ် ဖဲအဆၢကတီၢ်လၢသးဟ့ၣ်လီၤဝဲသးဂံၢ်သးဘါ သးတၢ်ဆၢကတီၢ်ဒီးသးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဒီးတၢ်စံးဆၢလၢသးဒိးန့ၢ်ဘၣ်က့ၤဒီးတၢ်ဆၢတဲာ်သ့ၣ်တဖၣ်လၢသးဒိးန့ၢ်ဘၣ်က့ၤန့ၣ် အတကြၢးတခဲးဘၣ်ဝဲဘၣ် တဲဝဲဒၣ် သးတဟံးလၢၤမူဒါနီတမံၤလၢၤဘၣ် လၢထံကီၢ်အပတီၢ်မ့ၢ်ဂ့ၤ လၢဟီၣ်ခိၣ်ဒီဘ့ၣ် international director အပတီၢ်မ့ၢ်ဂ့ၤ သးတမၤလၢၤဘၣ် မ့ၢ်ဘၣ်ဃးလၢ Miss Grand International စးထီၣ်ခဲအံၤဒီး နံၣ်လၢကဟဲဝဲသ့ၣ်တဖၣ်နီၤ. တၢ်ပိာ်ခွါတဂၤအံၤ မ့ၢ်ကန့ၣ်ဒီး အဝဲပာ်ဒိၣ်ပာ်ထီလီၤသးဃးဃ့ညါက့မၢ်နီၤ. ဒီးတဲဝဲဒၣ် မ့မ့ၢ်လၢ social media တခီန့ၣ် အဝဲ တဲဝဲတထူၣ်ဘးလီၤလီၤ တဲဝဲဒၣ် ဒီး Andy Miss Grand Myanmar တဂၤအံၤ မ့ၢ်မတၤတဂၤလဲၣ်နီၤ. အဝဲဒၣ်အမံၤဝဲဒၣ်လၢ Thu Elwin, Thu Elwin ကမ့ၢ်ကန့ၣ်ဧါနီၤ, ကွဲးလၢကလီၤဝါကျိာ်ဒီး, ဒီးအဝဲဒၣ်န့ၣ် အတၢ်ဖံးတၢ်မၤမ့ၢ်ဝဲဒၣ် นายแบบ နီၤ, ပှၤလၢအဒိတၢ်ဂီၤလၢအ sexy ကတၢၢ်န့ၣ်ဒီး တဲဝဲဒၣ်တၢ်ဂီၤန့ၣ် ဒိဝဲဒၣ်တုၤဒၣ်လဲာ်လၢ လၢာ်ဃုာ်ဒီးတၢ်ဂီၤလၢအဟူးဂဲၤသ့ဒီးတၢ်ဂီၤသံ နမ့ၢ်ကွၢ်ဘၣ်ဒုးတဲဝဲ နကယၤဘၣ်လီၤ တဲဝဲဒၣ် အတၢ်ဂီၤတၢ်ဖီၣ်လၢအဒိဝဲသ့ၣ်တဖၣ်န့ၣ်နီၤ. ဒီးတဲဝဲဒၣ်မ့မ့ၢ်လၢပှၤပိာ်မုၣ်သ့ၣ်တဖၣ်ဒီး အထးခိၣ်ထံကလီၤဝဲကဒါယၢၢ်နီၤ. ဒီးတဲဝဲဒၣ် အဝဲကဲဘၣ်စ့ၢ်ကီး Mister Supranational Myanmar ဖဲ 2017 စ့ၢ်ကီးနီၤ တဲဝဲဒၣ် အဝဲဒၣ်အမံၤန့ၣ် ဘၣ်တၢ်သ့ၣ်ညါအီၤ ติดต่อให้ မံၤမံၤ ဘၣ်တၢ်သ့ၣ်ညါအီၤဖဲ တၢ်ဆဲးကျိးနီၤ ဘၣ်ဃးလၢယိၤတဂၤနီၤ အမံၤလၢမံမံ စူဒါ ဆနါခံရံနီၤ မ့ၢ်ဘၣ်လၢခံရံတကပၤဒီး ဘၣ်ဒီးပှၤကညီသ့ၣ် မံမံ စူဒါ ဆနါခံရံတဂၤအံၤ လီၤဂာ်မးလၢပှၤကစၢၢ်ခိၣ်ဖိအ last name ကယီကယီနီၤ တဲဝဲဒၣ်တၢ်ပိာ်ခွါတဂၤအံၤ အမ့ၢ်ဝဲဒၣ် ပှၤကးပြါဖိလၢယိၤတကုာ်ဒီး မြန်မာ တကုာ်န့ၣ်လီၤ. တဲဝဲဒၣ်ခီဖျိကးပြါလၢ ลูกครึ่ง န့ၣ်နီၤ เจ้าของตำแหน่ง Miss Grand รอบ လၢတၢ်ပိာ်မုၣ်တဂၤ ဝံသးစူၤ ဂူၤမီၣ်တကိးပှၢ်ဖးတၢ်အံၤ ဒီးတၢ်တဖျၢၣ်ဖျါဆံးတစဲးဖိဝံသးစူၤနီၤ အဝဲဒၣ်ပှၤဆဲးကျိးတၢ်တဂၤအံၤ အမ့ၢ်ဝဲမုၢ်ဃံလၤ လၢအပူၤကွံာ်တဂၤစ့ၢ်ကီးနီၤ အဝဲဒၣ်န့ၣ် မ့ၢ်ဝဲဒၣ်ပှၤကးပြါမုၣ်လၢကီၢ်ပယီၤဒီးယိၤ အတၢ်န့ၢ်လီၤသး ကဲထီၣ်ဝဲအဖိန့ၣ်နီၤ ဒီးအဝဲမ့ၢ်ဝဲဒၣ် Miss Grand လၢ ကီၢ်ရ့ၣ်လၢ ประจวบคีรีขันธ์ လၢ အဝဲနံၣ် 2022, 22, 23, 24, ခံနံၣ်အတီၢ်ပူၤလၢအပူၤကွံာ် အဝဲဒၣ်ဟဲကဲဝဲဒၣ် ခၢၣ်စးလၢကီၢ်ပယီၤ စ့ၢ်ကီးနီၤ ဟဲပာ်ဖျါထီၣ်ဝဲအသးလၢ Miss Grand Myanmar 2022 နီၤ ဒီး တဘျီဃီဃီလၢတဲဝဲ တၢ်ပြၢကိးဘျီဒဲးန့ၣ် ပှၤန့ၢ်ဝဲခိၣ်ဖးလၤသၣ်န့ၣ် တဘျုးကပၤမးနီၤ မ့မ့ၢ်ထဲလၢတၢ်ဃံတၢ်လၤဒီး ကန့ၢ်ဝဲခိၣ်ဖးအါကပၤ ဘၣ်ဆၣ်သနာ်က့လၢ ခဲလၢာ်ခဲဆ့အတၢ်ပာ်ဖှိၣ်န့ၣ် ကီၢ်ပယီၤမုၣ်တဂၤန့ၣ် ဒိးန့ၢ်ဝဲနီၣ်ဂံၢ်သၢ ဒိးန့ၢ်ဝဲလၢနီၣ်ဂံၢ်သၢ ဘၣ်ဆၣ်သနာ်က့နီၤ ပှၤလၢအတီခိၣ်ရိၣ်မဲရဲၣ်ကျဲၤ ဆှၢအီၤကတဲာ်ကတီၤ ဟ့ၣ်ကူၣ်ဟ့ၣ်ဖးသိၣ်လိသီလိတဂၤန့ၣ် အသးတမုာ်ဝဲဘၣ်န့ၣ်လီၤ. ဒီးပကက့ၤကွၢ်ဒီးအသနၢၣ်လၢကါဃၢၤတကပၤဒီးနီၤ တၢ်ကစီၣ်န့ၣ် ကွဲးအါထီၣ်ကဒီးဝဲဒၣ်ကအံၤနီၤ တဲဝဲဒၣ် တၢ်အိၣ်တၢ်ဆိး တၢ်အိၣ်သး တၢ်ဟူးတၢ်ဂဲၤလၢကီၢ်ပယီၤပူၤလၢမုၢ်မဆါတနံၤညါအံၤ မ့ၢ်တၢ်ဘၣ်ယိၣ်ဘၣ်ဘှီဒိၣ်မးန့ၣ်လီၤ. ဘၣ်ဆၣ်သနာ်က့နီၤ အဝဲမုၢ်ဃံလၤ အဝဲဒၣ် Than Sun Jian တဂၤအံၤနီၤ အဝဲ အိၣ်ဒီးတၢ်ကျဲးစၢးနီၤ အဃိသတးန့ၣ်နီၤ အဝဲဆှၢထီၣ်ဒီးပာ်ဖျါထီၣ်တၢ်ဃံတၢ်လၤလၢကီၢ်ပယီၤခၢၣ်စး ဒီးလဲၤလီၣ်ဖျါထီၣ်ဝဲအတၢ်သ့တၢ်ဘၣ် လၢဟီၣ်ခိၣ်ဒီဘ့ၣ်အမဲာ်ညါ အတၢ်ပာ်ဖျါနီၤ ပှၤထံၣ်ဘၣ်အီၤလၢဟီၣ်ခိၣ်ဒီဘ့ၣ်ညါလၢကီၢ်ပယီၤမုၢ်ဃံလၤအခၢၣ်စး အဝဲဒၣ်န့ၣ်မ့ၢ်ဒီးသနၢၣ်တခါစ့ၢ်ကီးန့ၣ်လီၤ. ယကပဲာ်ထံနီၤဖးညီကအံၤနီၤ တၢ်လၢယဖးကွၢ်ဒီး တဲတခီခီဖးတခီခီန့ၣ် ဝဲဒၣ်န့ၣ် ယနၢ်ပၢၢ်အီၤသ့လၢဘၣ်မတၤဒ်လဲၣ်လၢအတဒိးန့ၢ်နီၣ်ဂံၢ်တၢဘၣ် နီၢ်ကီၢ်ဒုးဒိၣ်တၢ်ဂ့ၤဒိၣ်မး ဂ့ၤမူဂ့ၤနီၤလီၤ. ဒီး အဝဲဒၣ် လၢာ်ဃုာ်ဒီးမဲာ်သၣ်နါဒ့ဒီးအ form ခဲလၢာ်ခဲဆ့နီၤ ဒီးအတၢ်ကူၣ်ဘၣ်ကူၣ်သ့ ဒီးအတၢ်ကတဲာ်ကတီၤသးလၢတၢ်ကိးကပၤဒဲး တၢ်လၢအတဒိးန့ၢ်နီၣ်ဂံၢ်တၢဘၣ်န့ၣ် အဝဲဒၣ်န့ၣ်အိၣ်လၢ တၢ်ကမံးတံာ်ပှၤဟ့ၣ် judge သ့ၣ်တဖၣ်နီၤ, ဟ့ၣ်အမးအဖီခိၣ်, အဝဲကကွၢ်ဝဲတၢ်ကိးကပၤဒဲးဧါဒုး ပတသ့ၣ်ညါဘၣ်. မ့ၢ်ကွၢ်ဝဲလၢတၢ်ကိးကပၤဒဲးန့ၣ်တၢ်န့ၣ် အဝဲမ့ၢ်ပှၤတဂၤလၢ အဖျါမးဒ်သိးလၢအဝဲပာ်ဒိၣ်ပာ်ထီအသးဒီး တမၤအသးဒ်သိးပှၤကါဃၢၤကီၤလၤဝါမုၣ်လၢကါဃၢၤဘၣ်နီၤ. ဒီးကီၤလၤဝါမုၣ်အပှၤလၢထံဂၤကီၢ်ဂၤသ့ၣ်တဖၣ်န့ၣ် အဝဲအိၣ်ဝဲသ့ အီၣ်ဝဲသ့ ဖဲပှၤကလဲၤကိးတၢ်လီၢ်တတီၤတီၤ လဲၤဟး လဲၤကွၢ်လဲၤမၤလိတၢ်န့ၣ် ဘၣ်ဆၣ်ကီၢ်ပယီၤမုၣ်တဂၤအံၤန့ၣ် ထဲဆူကၠံတဂၤအံၤ အဝဲလီၣ်ဖျါထီၣ်ဝဲတၢ်လီၢ်တၢ်ကျဲလၢအတကြၢးဒီးဘၣ်တၢ်ဂ့ၢ်တၢတခါ အဝဲယကစၢ်ပဲာ်ထံနီၤဖးနီၤ. ခံခါတခါန့ၣ် ကမ့ၢ်ဘၣ်ဖုးထံကီၢ်အတၢ်စုဆူၣ်ခီၣ်တကးလၢ ပယီၤအပဒိၣ် ပယီၤအသုးလၢအမၤနးမၤဖှီၣ်ဝဲဒၣ်ပှၤထံဖိကီၢ်ဖိဒီးမၤသံဝဲဒၣ်လၢတၢ်စုဆူၣ်ခီၣ်တကးအဃိသတးန့ၣ် အမးန့ၣ် ကလီၤစှၤဝဲဖဲန့ၣ် အဝဲဒၣ်န့ၣ် ယတၢ်ပဲာ်ထံနီၤဖး. ဘၣ်မတၤလဲၣ်န့ၣ် တဟဲလၢ အဝဲနကလုာ်ဒူၣ်ခၢၣ်စးဘၣ်, နဟဲလၢကီၢ်ပယီၤအမံၤလီၤ. လၢမ့ၢ်အီၤလၢပဒိၣ်အမံၤလီၤ. အဃိသတးန့ၣ် မးလၢပှၤဟ့ၣ်ဝဲန့ၣ် ပှၤကွၢ်ဝဲကိးကပၤဒဲး နထံနကီၢ်အတၢ်ဃံတၢ်လၤ အတၢ်အိၣ်တၢ်ဆိး တၢ်ပၢတၢ်ပြး အမံၤလၤသးကပီၤ ခဲလၢာ်ခဲဆ့. နမ့ၢ်ကွၢ်တၢ်တကပၤန့ၣ်ဒုးအါနၤ, တၢ်ကစီၣ်ဟးထီၣ်ပှၤထံၣ်ဝဲလၢဟီၣ်ခိၣ်ဒီတဘ့ၣ်ညါဒီး အဃိသတးန့ၣ် နတၢ်ဃံတၢ်လၤထဲလဲၣ်ဘၣ်ဆၣ်သနာ်က့ နကဟဲမၤဃံမၤလၤထီၣ်ဝဲဒၣ် ပှၤအၢပှၤသီတဖုလၢအမ့ၢ်မ့ၢ်အီၤလၢ အမံၤလၤသးကပီၤဒီး ယဆိကမိၣ်သးဒီး နန့ၢ်နီၣ်ဂံၢ်သၢန့ၣ် နဘူၣ်က့ၤနကၣ်က့ၤဃးဃ့လံ, နဘၣ်ဘါမုၢ်နံၤမုၢ်ထီၣ်လံ. ဒီးနသးတမုာ်ဒံး, နသရၣ်တဂၤဒီးသးတမုာ်ဘၣ် ဒိကဒီးတစဲးဒီးဘျီ, နမၤတဘၣ်ဘၣ် ကွၢ်လီၤက့ၤကွၢ်ကစၢ်သး ကွၢ်က့ၤကွၢ်နပဒိၣ်, ကွၢ်က့ၤကွၢ်နခိၣ်နနၢ်လၢအတၢ်အၢတၢ်သီသ့ၣ်တဖၣ်န့ၣ်က့ၤ, တဲတဲဒံးစ့ၢ်ထီၣ်ဒံး မ့ၢ်တၢ်ဂ့ၤဘၣ်နီၤ တဲပှဲၤဘၣ်လီၤ. OK နီၤ ဒီပုၢ်ဝဲၢ် comment သ့နီၤ, ယဆိကမိၣ်ဂိၤမီၣ်တကိး ဒီပုၢ်ဒီဝဲၢ်ဒီးကကွၢ်ဝဲဒၣ် အဝဲပိာ်ထွဲဝဲဒၣ်ဒီးကသ့ၣ်ညါဝဲလီၤတံၢ်လီၤဆဲးလီၤဆီဒၣ်တၢ်ပှၤလၢအစဲးဝဲဒၣ် တၢ်ပြၢလၢဘၣ်ဃးလၢတၢ်ဃံတၢ်လၤတကပၤနီၤ, နၤလၢဂ့ၤအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်သုလၢသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး ဒီပုၢ်ဝဲၢ်ဝံသးစူၤတစဲးနီၤ ဂိၤမီၣ်တကိးပှၤကွၢ် ယ video clip သ့ၣ်တဖၣ်နီၤ ယသးပ့ၤနီၣ်တၢ်တခါနၤတၢ် ယတဲတခီခီဒီး ယဟၢဖၢကိး ယအဲၣ်ဒိးအီၣ်မ့ၤယဲ ဒီးသးပ့ၤနီၣ်လိၤတဲဖျါထီၣ်ဘၣ်ဃးလၢပှၤန့ၢ်တၢန့ၢ်ခံန့ၢ်သၢ ယကမၤတဖံသၢလီၤနီၤ. အဝဲဒၣ် လၢတၢ်ပြၢ Miss Grand International လၢကီၢ်ကၠီၣ်တဲၣ်အပူၤ, တမ့ၢ်လၢကီၢ်ကၠီၣ်တဲၣ်ပူၤမး ကီၢ်ကၠီၣ်တဲၣ်ကဲဝဲပှၤ တူၢ်လိာ်တၢ်ကဲဝဲ state အခၢၣ်စးလၢဟီၣ်ခိၣ်ဒီဘ့ၣ်နီၤ, တၢ်လၢ international ဒီး တမ့ၢ်လၢ worldwide ဒံးဘၣ်နီၤ, မၤဝဲဒၣ်လၢ international ဒီး ထံကီၢ်လၢအဲၣ်ဒိးဟဲပြၢသ့ၣ်တဖၣ် ဟဲဝဲဒၣ်အါအါဂီၢ်ဂီၢ်လီၤ. ဒီးပှၤလၢအန့ၢ်တၢန့ၣ် အဝဲဒၣ်မုၢ်ဃံလၤလၢ India အကီၢ်နီၤ ယတဖးမံၤလၢၤဘၣ်, ခံန့ၣ် မ့ၢ်ဝဲဒၣ် Philippines အမုၣ်, ဒီးသၢန့ၣ်မ့ၢ်ဝဲဒၣ် Tanzania လၢကီၢ်ပယီၤန့ၣ်လီၤ. ကတဲအါထီၣ်က့ၤကဲအံၤတစဲးဒီး ပှၤသးပ့ၤနီၣ်တၢ်ဘၣ်ဃ့ဝံသးစူၤဖးဒိၣ်လီၤနီၤ.